နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်ထံဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တနၤညါအံၤ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ ရန်ကုန်ခေတ်သစ် အတၢ်ကစီၣ် အဝဲကွဲးလီၤဝဲဒၣ်အခိၣ်တီတဲဝဲဒၣ် ပယီၤသုးအတၢ်လံၣ်တၢ်လီ ခီဖျိဒုးအိၣ်ထီၣ်ဝဲ PDF ဖံးဘၣ်ခိၣ်တၢ်ပနီၣ်အယိာ်အဘျၣ် လၢအတလီၤဂာ်တၢ်နီၢ်ကီၢ်ဘၣ် ဒီးရၤလီၤသနူအံၤန့ၣ် လၢအဝဲသ့ၣ်အဂီၢ်ကဲထီၣ်တၢ်လီၤမဲာ်ဆှး ယီၢ်တယီၢ်တပၢၤ ဖျိဖျိဖျါဖျါ ရှဲရှဲဖိလီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ အနီၢ်ကီၢ်တၢ်ကစီၣ်တခါအံၤ ဖဲမဟါတနံၤ ယတဲဂုာ်တံၤဖိသကိးဖိသ့ၣ်တဖၣ်တဘျီလံ လၢယိၤအတၢ်ကစီၣ်န့ၣ် ဖီၣ်လီၤဝဲဒၣ်အိၣ်ယံၤ တဲဝဲဒၣ်လၢ PDF လၢမါတလ့န့ၣ် ကဟ့ၣ်လီၤဝဲဒၣ်အသးလၢပယီၤသုး ပဒိၣ်အစုပူၤန့ၣ် အဂၤ 500 ဘျဲၣ်ညါ အဃိသတးဒီးန့ၣ်ဒီး ယတဲလီၤလၢ YouTube ဝံၤန့ၣ်ဒီး တံၤဖိသကိးဖိတနီၤတဲဝဲဒၣ် ဘၣ်ဒီးတမ့ၢ်တၢ်မ့ၢ်တၢ်တီဘၣ် တဲဝဲဒၣ် အဃိန့ၣ်ဒီး တနံၤညါအံၤဃီန့ၣ်ဒီး တၢ်ကစီၣ်တဂၤဟဲဖျါထီၣ် ယဆိကမိၣ်ဒၣ်ဘၣ်တဘၣ် အတမ့ၢ်ကျီတၢ်မ့ၢ်တၢ်တီဘၣ်သ့အီၤ တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 19 3 2026 န့ၣ်လီၤ. ဒီးရန်ကုန်ခေတ်သစ်န့ၣ် လဲၤဟံးန့ၢ်ကဒီးဝဲဒၣ်ပှၤကွဲးတၢ်တဂၤ အမံၤဝဲဒၣ်လၢ မ့ခီၣ် MK န့ၣ်လီၤ. ကဲ တမံၤဂ့ၤတလၢ်ဂ့ၤဒီး ပကလဲၤကွၢ်ပၠးကွၢ်သု ပာ်ဖျါထီၣ်ဝဲဒၣ်ကကၢ်လဲၣ် တဲဝဲဒၣ်ဘၣ်ဃးဒီးပယီၤသုးကီၣ်ကးအတၢ်ရၤလီၤသနူ တၢ်ရဲၣ်တၢ်ကျဲၤတခါအံၤန့ၣ် မ့မ့ၢ်လၢစိၤခဲအံၤဒုး ကဲထီၣ်က့ၤဒၣ်တၢ်လီၤနံၤဖိတခါလီၤ. လီၤဆီဒၣ်တၢ် တၢ်လၢအစံးဝဲလၢ PDF ဖိတဖၣ်ဟဲက့ၤဟ့ၣ်လီၤအသးအံၤန့ၣ် အဝဲသ့ၣ်ဂဲၤဒိဝဲ ဒီးပမ့ၢ်ဘၣ်ကွၢ်န့ၣ် တၢ်လၢအရ့ဒိၣ်ကတၢၢ်လၢကဘၣ်မၤဝဲဒ်သိး လီၤဂာ်န့ၣ် မ့ၢ်ဝဲဖံးဘၣ်ခိၣ်တၢ်ပနီၣ် လီၤမၢ်မၤဝဲတလီၤဂာ်ဘၣ်, အလွဲတလီၤဂာ်ဘၣ်, လံာ်မဲာ်ဖျၢၣ်တဒ်သိးဒီးတၢ်အံၤ, တဒ်သိးဘၣ်ဒီးတၢ်အံၤ, မ့ၢ်တၢ်ပာ်ဖျါထီၣ် အဝဲသ့ၣ်အတၢ်တကျၢၤတခီ တၢ်နာ်သံကျံၤသံန့ၣ်လီၤ. အဝဲန့ၣ်ပှၤလၢအကွဲးဖျါထီၣ်တၢ်တဂၤ အဝဲယါဝဲဒၣ်ပယီၤပၢပၢလီၤ. တဲဝဲဒၣ်လၢနမ့ၢ်က မ့ၢ်လံၣ်အီၣ်လီအီၣ်တၢ်ကကါအံၤမး မၤကွၢ်မ့ၢ်လီၤတံၢ်လီၤဆဲးတစဲးဖိ, အဝဲအဲၣ်ဒိးစံးဝဲဒၣ်ထဲလၢအဖံးဘၣ်ခိၣ်အတၢ်ပနီၣ်မးန့ၣ်ဒီး တၢ်တလီၤဂာ်, အလွဲဒီးတလီၤဂာ်ဘၣ် တဲဝဲဒၣ်ကန့ၣ်, ဝံၤဘျီန့ၣ်ဒီးအလံာ်မဲာ်ဖျၢၣ်သနာ်က့ အတၢ်တလီၤဂာ်ဒီးပှၤဂုၤပှၤဂၤက့ဘၣ် တဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ်တၢ်နာ်သံကျံၤသံန့ၣ်လီၤ. ပှၤလၢအတယာ်တၢ်ဘၣ်သ့ၣ်တဖၣ်န့ၣ် ဒ်ယဆိကမိၣ်ဒၣ်ကွၢ်ဃီၤဝဲဒၣ်ဒီးတယာ်ဝဲဒၣ်ကဘၣ်မး, ဝံၤဘျီန့ၣ်ကွဲးဝဲဒၣ် PDF သုးဖိလၢအနုာ်လီၤတၢ်ဒုး လၢခိခိၣ်ပှၢ်လးကျါတဖၣ်န့ၣ် ခီဖျိလၢမူခိၣ်ကလံၤသီၣ်ဂီၤ ဒီးန့ဆၢၣ်အတၢ်အိၣ်သးအဃိန့ၣ် အဝဲသ့ၣ်အသုးတၢ်ကူတၢ်ကၤ uniform တဖၣ်အလွဲလီၤဝဲ လီၢ်လံၤဖီဃာ်ထီၣ်ဝဲအံၤန့ၣ် မ့ၢ်တၢ်လၢကဲထီၣ်အသးထီဘိတပယူာ်ဃီန့ၣ်လီၤ. ပမ့ၢ်ကွၢ်လၢအဝဲသ့ၣ်အတၢ်ဂဲၤဒိတၢ်ဂီၤအပူၤန့ၣ် တၢ်ကူတၢ်ကၤတဖၣ်န့ၣ် ခဲလၢာ်န့ၣ် ဖျါဒၣ်ဒ်သိးဒီး ပှၤပှ့ၤအီၤခဲအံၤ သီသံၣ်ဘှဲဒဲးအဃိ တၢ်အံၤမ့ၢ်တၢ်အုၣ်သးလၢအဝဲသ့ၣ်မၤဝဲတၢ်ရဲၣ်တၢ်ကျဲၤလၢတၢ်ရၤလီၤသနူန့ၣ်လီၤ. ပှၤလၢအကွၢ်ထံကွၢ်ဆးတၢ်တဂၤအံၤ အဝဲ ဟ့ၣ်ဝဲဒၣ်တၢ်ဒိမး ဒီးပှၤ PDF သ့ၣ်တဖၣ်န့ၣ်ဒီး အိၣ်လၢမံၤခိၣ်သိလး အိၣ်လၢပှၢ်ပူၤ အဃိသတးဒီးန့ၣ်ဒီး အမ့ၢ်ဟဲက့ၤဟ့ၣ်လီၤသးန့ၣ်ဒီး အ uniform ဒီးကဘၣ်မၤဝဲသးတမျိုး, တဲဝဲဒၣ်အံၤခါဒၣ် အ uniform ဒၣ်အသီဘှဲဒဲကလး တဲဝဲ, အဃိသတးဒီးန့ၣ်ဒီးတၢ် အတမ့ၢ်ဘၣ်လီၤ တဲဝဲဒၣ်ကကန့ၣ်နီၤ, ဒီးတၢ်တခါန့ၣ် တၢ်လီၤဆိကမိၣ်က့ၤအီၤ ဒီပုၢ်ဒီဝဲၢ်သ့ၣ်ဧၢ, ဝံၤလီၤန့ၣ်ဒီး ကွဲးဝဲတဲဝဲဒၣ်လၢတၢ်တူၢ်လၢာ်ဂီၤကျိၣ်စ့ dollar လၢအကကွဲၢ်လၢတၢ်ကရၤလီၤသနူအံၤအဂီၢ် ကျဲးစၢးဝဲဘၣ်ဆၣ် တၢ်ရ့ဒိၣ်အခီၣ်ထံးအကတၢၢ်တမံၤဖိ လၢအမ့ၢ်ဖံးဘၣ်ခိၣ်တၢ်ပနီၣ်အံၤန့ၣ် မၤဝဲတလီၤဂာ်ဘၣ်အံၤန့ၣ် မ့ၢ်ပှၤလၢ တၢ်ဖီလာ်တဖၣ်အတၢ်သူၣ်တီသးတီ ဒီးအခိၣ်အနၢ်တအိၣ်အဃိ တၢ်ကဲထီၣ်အသးဒ်အံၤဧါ. မ့တမ့ၢ်တခီ အဝဲသ့ၣ်အတၢ်သ့တၢ်ဘၣ် တၢ်ဆိကမိၣ်မး အပတီၢ်အိၣ်မုၢ်ဃ့တုၤအံၤလီၤဧါ. ဒ်လဲၣ်ဂ့ၤဂ့ၤ အဝဲသ့ၣ်ဒုးအိၣ်ထီၣ်ဝဲဖံးဘၣ်ခိၣ်တၢ်ပနီၣ်တခါအံၤန့ၣ် ပနီၤဖးအီၤလၢအတူၢ် ဒီးအစံး အယီၢ်ဒီးအနီၢ်ကီၢ် ဘၣ်ဝဲဂ့ၤဂ့ၤဘၣ်ဘၣ်အဃိ တၢ်အံၤ ပဘၣ်စံးဘျုးအဝဲသ့ၣ်စ့ၢ်ကီးန့ၣ်လီၤ. ပှၤကွဲးတၢ်တဂၤဒုး အဝဲယါပယီၤဖးန့ၢ်နၤ, တဲဝဲဒၣ်တၢ်ညီကတၢၢ်လၢဆ့ကူဆ့ကၤ လၢနမ့ၢ်ကတူၢ်အီၤဒီးတူၢ်အီၤမ့ၢ်လီၤဂာ်ကန့ၣ်မး အဃိသတးဒီးတၢ်တခါအံၤဒီး အတၢ်တလီၤဂာ်ဘၣ်န့ၣ် အဃိသတးဒီး အဝဲလဲၤပအၢပသီဝဲဒၣ်ပှၤလၢအဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ် တဲဝဲဒၣ်ဒီး နမ့ၢ်ကမၤတၢ်တခါခါဒီး နပဲာ်ထံနီၤဖးကွၢ်မ့ၢ်မိၢ်နီၢ်မး နီၢ်မၤအီၤမ့ၢ်လီၤတံၢ်လီၤဆဲး အအံၤတခါဒီးတၢ် ဟဲထီၣ်ဝဲဒၣ်သးကကါအံၤန့ၣ်ဒီး အခီပညီန့ၣ် တဲပနီၤဖးအီၤသ့မး ပဘၣ်စံးဘျုးဘၣ်သုဒိၣ်မး တဲဝဲဒၣ် အဲၣ်ဒိးစံးဝဲဒၣ်လၢကၠီၤကျံကၠီၤကျီအဃိလီၤမး ခီဖျိလၢပယီၤသုးအတၢ်ကၠီၤကျံကၠီၤကျီအဃိန့ၣ်ဒီး ပနီၤဖးပပဲာ်ဖးသ့လီၤ. ဘၣ်ဃးဒီးအဝဲအ uniform လၢတၢ်ဟဲဟ့ၣ်လီၤသးတဘျီညါအံၤ ဝံၤဘျီန့ၣ် တဲဝဲဒၣ်ဘၣ်မနုၤအဃိလဲၣ်န့ၣ် ခီဖျိလၢအဝဲသ့ၣ်အတၢ်တလီၤတံၢ်တလီၤဆဲးဒီးမၤညီအီၣ်ညီတၢ်အဃိန့ၣ် လၢထံဖိကီၢ်ဖိတဖၣ်အဂီၢ် ကဲထီၣ်က့ၤဝဲတၢ်အညီတခါ လၢ ကပဲာ်ထံနီၤဖးဝဲတၢ်ကစီၣ်ဖဲလဲၣ်တခါ အမ့ၢ်အတီ ဖဲလဲၣ်တခါအယီၢ်အဘျၣ်လဲၣ်န့ၣ်လီၤ. PDF အသုးတရ့ၣ်ဘၣ်တရ့ၣ်န့ၣ် အဝဲသ့ၣ်အတၢ်ပနီၣ်ဘၣ်ဃးဒီးဖံးဘၣ်ခိၣ် တၢ်ပနီၣ်အက့ၢ်အဂီၤ အဒိၣ်အဆံး ဒီးပှၤထီထီၣ်အီၤအလီၢ်အကျဲန့ၣ် တၢ်ပာ်ပနီၣ်ဃာ်အီၤန့ၣ်လီၤ. ပထံၣ်ဘၣ်လၢသုးကီၣ်ကးအတၢ်ရၤလီၤသနူ တၢ်ရဲၣ်တၢ်ကျဲၤအပူၤန့ၣ် အဝဲပာ်ဖျါထီၣ်ဝဲ PDF ဖံးဘၣ်ခိၣ် အတၢ်ပနီၣ်တဖၣ်န့ၣ် အဒိၣ်အဆံးတဃူတဃီၤ လံာ်မဲာ်ဖျၢၣ်က့ၢ်ဂီၤ font ကမူၤကမၣ်အသး ဒီးတၢ်ထီထီၣ်အီၤအလီၢ်ကမၣ်န့ၣ်လီၤ. မ့မ့ၢ်ကန့ၣ်ဒုးတၢ် အတၢ်န့ၣ် အလီၤတူာ်လီၤကာ် အလီၤဖျဲၣ်လီၤဟိ အကမူၤအကမၣ် တၢ်တဘၣ်တၢ်တပူၤဘၣ် အိၣ်ဒီးဒူၣ်ညါမုၢ်တၢ်အံၤ ဒီးကဘၣ်မ့ၢ်ပှၤလၢအကွၢ်ဝဲဒၣ်သ့ဒီး ပဲာ်ထံနီၤဖးဝဲဒၣ်ဘၣ်လီၤ. မ့မ့ၢ်ဝဲဒၣ်ပကွၢ်န့ၣ်ဒုး ပကြၢးတဘၣ်ဘၣ်. တၢ်ကစီၣ်တဲဝဲဒၣ်လၢ ပှၤသ့ၣ်တဖၣ်ဟဲဟ့ၣ်လီၤသးလၢ ပတဲလၢဟဲဟ့ၣ်လီၤသးလီၤ. အဃိသတးဒီးန့ၣ်ဒီး ပဘၣ်စံးဘျုးဘၣ်ပှၤလၢအပဲာ်ထံနီၤဖးတၢ်သ့ၣ်တဖၣ်စ့ၢ်ကီး ခီဖျိလၢအဝဲဒုးအိၣ်ထီၣ်ဝဲဒၣ်တၢ်သံကွၢ်ဒံးအဃိန့ၣ်ဒီး ပသ့ၣ်ညါထွဲပိာ်အခံစ့ၢ်ကီးန့ၣ်လီၤ. လၢတၢ်လဲၤအသးကမူၤကမၣ်ဒ်အံၤန့ၣ် လၢသုးကီၣ်ကးတကပၤအပူၤသနာ်က့ တၢ်တဲအါပိၢ်အါ ပာ်ဒ့ၣ်ပာ်ကမၣ်လိာ်သး ဒီးတၢ်နာ်န့ၢ်လိာ်သး လီၤမၢ်ကွံာ်ဝဲအိၣ်ထီၣ်ဝဲ, ဒီးအဝဲသ့ၣ်စံးလိာ်အသးလၢ သုမၤတၢ်ရၤလီၤသနူအံၤန့ၣ် မၤလီၤပသူးပသ့ၣ် အါဒိၣ်န့ၢ်ဒံးအလီၢ်န့ၣ်လီၤ. ပယီၤကတဲတဲလီၤအ့ၣ်လိာ်သးတဲဝဲဒၣ် ဘၣ်ဃးဒီး အဝဲ အတၢ်တလီၤတံၢ်တၢ်တလီၤဆဲးဘၣ်တဘျီအံၤ, အဃိန့ၣ်ဒီး ပယီၤတနီၤနီၤကအုကကွၢ်ဝဲအဟါ တဲဝဲနဟူးလီၤတၢ်တခါန့ၣ်ဒၣ် ဟးဂီၤကဒါက့ၤပမံၤပသၣ်, ဟးဂီၤကဒါက့ၤပသူးသ့ၣ်ပလၤကပီၤတဲဝဲဒၣ်. မ့မ့ၢ်ဘၣ်ဖုးလၢတၢ်က့ၤဟ့ၣ်လီၤသးနီၢ်ကီၢ်န့ၣ် ပှၤ PDF ဖိလၢအက့ၤဟ့ၣ်လီၤအသးန့ၣ် တၢ်ကဘၣ်ပာ်ဖျါထီၣ်အဝဲသ့ၣ် အတၢ်စံၣ်စိၤဘၣ်ဃးအဝဲသ့ၣ်အိၣ်လၢ သုးရ့ၣ်ဖဲလဲၣ်, လီၢ်ကဝီၤဖဲလဲၣ်, လီၤတံၢ်လီၤဆဲး တဲဝဲဒၣ်. အခဲအံၤန့ၣ် အဝဲသ့ၣ် အတၢ်စံးတၢ်ကတိၤအပူၤ ပာ်ဖျါထီၣ်တၢ်လီၤတံၢ်လီၤဆဲးတန့ၢ်ဘၣ်, ဒီးတၢ်အဂ့ၢ်န့ၣ် ကဒုကယီၢ်ဘှံးဘှးအိးထီၣ်အသးဒိၣ်မးန့ၣ်လီၤ. နၤ တၢ်တခါအံၤ ကဲထီၣ်ကဒီးတၢ်လီၤတူာ်လီၤကာ်တကွဲးဒီးလံ, တဲဝဲဒၣ်လၢဘၣ်ဃးလၢအသုးထံးတကပၤ တနၢ်ဟူပာ်ဖျါထီၣ်ဝဲဒၣ်တၢ်မနုၤမတၤနီတမံၤဘၣ်. ဝံၤဘျီန့ၣ် တဲဝဲလၢန့ၣ်အမဲာ်ညါ ပှၤအဂီၤလၢပထံၣ်ဘၣ်အီၤလၢတၢ်ဂီၤပူၤတဖၣ်န့ၣ် အဝဲသ့ၣ်အတၢ်အိၣ်ထီၣ်အိၣ်လီၤ တၢ်ဟူးတၢ်ဂဲၤ ခိၣ်သူခိၣ်လၤ တၢ်အိၣ်သးတဖၣ်န့ၣ် မ့ၢ်ဒၣ်သုးဖိအသီတဖၣ် မ့တမ့ၢ် ပှၤလၢပှၤဟ့ၣ်အီၤစ့ ဒီးဟဲဂဲၤဒိတၢ်တဖၣ်လီၤန့ၣ် ပမ့ၢ်ပာ်သူၣ်ပာ်သးဒီးကွၢ်အီၤန့ၣ် ပသ့ၣ်ညါဘၣ်အီၤဖဲန့ၣ်လီၤ. ကွဲးဝဲန့ၣ်ဘၣ်လံ, ပှၤတဂၤ နဒ်ကွဲးဒီးပယီၤသုးဒ်ဟးဂီၤ, နဒ်ကွဲးဒီးပယီၤသုးဒ်ဟီၣ်ကၢ်လီၤ တၢ်တခါအံၤ ဒီးအဝဲလဲၤပာ်သူၣ်ပာ်သးကဒီးဝဲဒၣ် တဲဝဲဒၣ်လၢပှၤလၢဟဲဟ့ၣ်လီၤသးသ့ၣ်တဖၣ်န့ၣ်တၢ် တၢ်တမ့ၢ်ပှၤလၢအခီဖျိဘၣ်တၢ်ဒုးတၢ်ယၤဘၣ်အံၤ, မ့ၢ်ပှၤသီလီၤ တဲဝဲဒၣ်. တၢ်တခါအံၤ ပယီၤဧၢ လီၤဟီၣ်ကးဒိၣ်မးလီၤ. ဝံၤဘျီန့ၣ်ဒီး ကွဲးဝဲဒၣ် PDF အံၤန့ၣ် မ့ၢ်တၢ်ကရၢကရိတဖု လၢအဟဲအိၣ်ဖျဲၣ်ထီၣ်န့ၢ်အသးလၢ ထံဖိကီၢ်ဖိကမျၢၢ်အဟုးလၢ်, ဒီးမ့ၢ်သုးဖိလၢအဒုးတၢ်နီၢ်နီၢ် လၢတၢ်ဒုးပျီ ဒီးအသူၣ်အသး အသူးအသ့ၣ်တဖၣ်န့ၣ် မ့ၢ်ဘၣ်ဆီတလဲအီၤဒီးတၢ်ကူတၢ်ကၤအသီ လၢတၢ်တသ့ၣ်ညါအထံးအခံ, ဖံးဘၣ်ခိၣ်တၢ်ပနီၣ်လၢအယီၤအဘျၣ်တဖၣ်န့ၣ် ဆီတလဲတကဲဘၣ်. သုးကီၣ်ကးအတၢ်ရၤလီၤသနူအံၤန့ၣ် အဝဲသ့ၣ်မ့ၢ်ကတဲာ်ကတီၤအသး ရဲၣ်ကျဲၤဝဲအိၣ် ဒီးပှၤနဲၣ်တၢ်ကွဲးပာ်လီၤတၢ်ရဲၣ်တၢ်ကျဲၤဂ့ၤထဲလဲၣ်ဘၣ်ဆၣ်, လၢတၢ်အနီၢ်ကီၢ်န့ၣ် အဝဲသ့ၣ်မ့ၢ်ပှၤတဖၣ်လၢအဃၣ်လီၤန့ၢ် အဝဲသ့ၣ်သးကမၤဘံၣ်မၤဘၢဝဲ ခီဖျိတၢ်ဒုးအိၣ်ထီၣ် ဖံးဘၣ်ခိၣ်တၢ်ပာ်ပနီၣ်အယီၤအံၤ အတၢ်ဘံၣ်ဘၢန့ၢ်အီၤတန့ၢ်ဘၣ်. အဝဲန့ၣ်ဒီး ပှၤလၢအပဲာ်ထံနီၤဖးတၢ်တဂၤအံၤ ပှၤယကနၣ်ဃီ ယဖးဖးဖးန့ၣ်ဒုး ယထံၣ်ဃုာ်ဒီးခဲလၢာ်ခဲဆ့လီၤ. ယခိၣ်အီၤခါအီၤပိာ်အခံခဲလၢာ်ခဲဆ့လီၤ. တဲညီလိၤလိၤ ယတဲက့ၤလၢအဂ့ၢ်ကျိၤတဘၣ်လၢၤဘၣ်. တၢ်ထဲယဖးလၢယကွၢ်ဒီးအဝဲတဲဝဲဒၣ်န့ၣ် တၢ်တၢ်ပှၤဘၣ်ဂီၢ်လိာ်ခဲလၢာ်. ဝံၤဘျီန့ၣ် တဲဝဲဒၣ်ထံဖိကီၢ်ဖိကမျၢၢ်တဖၣ် လၢအထံၣ်ဘၣ်တၢ်ရၤလီၤတၢ်ကစီၣ် လၢအကဘၣ်ဒ်သိးအံၤန့ၣ် တဘၣ် like မ့ၢ်ဂ့ၤ, share မ့ၢ်ဂ့ၤဘၣ်, ဒီးမ့မ့ၢ်တခီ သုမ့ၢ်က report ကွံာ်အီၤ ဒီးမ့တမ့ၢ် ဒ်သိးပှၤဂၤတဖၣ်ကသ့ၣ်ညါဘၣ်တၢ်ကစီၣ်အမ့ၢ်အတီအဂီၢ်, မ်နသုက comment လီၤဘၣ် ဒ်သိးပှၤဂၤကသ့ၣ်ညါတၢ်မ့ၢ်တၢ်တီတက့ၢ်. နၤ, အဝဲမၤကဒီးဝဲဒၣ်တကွဲးဆါ ခံကွဲးဆါလီၤ. ဝဲပှၤကွဲးတၢ်တဂၤဒ်ဘၣ်ဒီးမ့ၢ်တဲတၢ်လၢထးခိၣ်တဲတၢ်ကဖၣ်ဆါဘၣ်ဒီး လၢအကတၢၢ်န့ၣ်ဒီးကွဲးက့ၤဝဲဒၣ်တကျိၤဖိတဲဝဲဒၣ် မ့ၢ်ခိၣ် MK န့ၣ် ကတီၢ်ခဲအံၤ မ့ၢ်ဝဲတၢ်ယီၤထီၣ်သီ တၢ်ပၢဆှၢသုးဖိ လၢအအိၣ်လၢတၢ်မဲာ်ညါတဂၤန့ၣ်လီၤ. တၢ်ယီၤထီၣ်သီတၢ်ပၢဆှၢသုးဖိ လၢအအိၣ်လၢတၢ်မဲာ်ညါတဂၤန့ၣ်လီၤ. အဝဲန့ၣ်ပှၤလၢအကွဲးတၢ် MK တဂၤအံၤ အဂ့ၢ်အကျိၤန့ၣ်လီၤ. စံးဘျုးနၤဒိၣ်မး MK ဧၢ, လၢနကွဲးဖျါထီၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် ယကနၣ်ဘၣ်ဒီးပယီၤသုးမ့ၢ်ဖးဘၣ်ကဒါက့ၤ တၢ်ကွဲးသ့ၣ်တဖၣ်န့ၣ်ဒီး အမဲာ်ကဆှးလီၤ. ယဆိကမိၣ်ကန့ၣ်မး လၢအတၢ်ဒိသူၣ်ဒိသးမ့ၢ်အိၣ်ဒီးအမဲာ်ကဆှးတၢ်ခီ, မ့မ့ၢ်ပှၤလံတကံဒ်သိးလၢစီၤမ့ထိန့ၣ်ဒုး အမဲာ်ဆှးတသ့ဘၣ်ပှၤတဂၤန့ၣ်. ပာ်ဖျါဒုးသ့ၣ်ညါ တမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.